တနံၤညါယကတဲပၠးဘၣ်ဃးရၤမတံတၢ်ဂ့ၢ်ကီ, အဝဲဒၣ်ကတဲပၠးကသုဒီပုၢ်ဒီဝဲၢ်သ့ၣ်, အဝဲန့ၣ် ဘၣ်မနုၤဃိလၢရၤမတံတၢ်ဂ့ၢ်, ဘၣ်မနုၤဃိရၤမတံန့ၣ် တၢ်ဂ့ၢ်ကီအိၣ်လဲၣ်န့ၣ်, ရၤမတံန့ၣ်အိၣ်ဖဲအံၤ တၢ်လၢရၤမတံန့ၣ် အကဲဝဲတၢ်လီၢ်တခါလၢအတလီၤဂာ်ဒီးတၢ်လီၢ်လၢအဂၤဘၣ်. အကဲဝဲတၢ်လီၢ်တခါလၢ အကဲဝဲဒၣ်ဘၣ်ဝဲဒၣ်လၢ Asia Highway ကျဲ, ဘၣ်ခီဖျိလၢ Asia Highway ကျဲန့ၣ်ဒီး ခဲခဲန့ၣ် ပနၢ်ဟူလၢ KNU န့ၣ် မၤန့ၢ်ဝဲတၢ်လီၢ်လံ. ဘၣ်ဆၣ်သနာ်က့န့ၣ် တၢ်ဂ့ၢ်ကီအိၣ် တၢ်လၢရၤမတံန့ၣ် အတကဲဝဲဒီးတၢ်လီၢ်လၢ ပတဲလဲၣ်လၢ ယိယိဖိတခါဘၣ် ကဲစ့ၢ်ကီးလၢ တၢ်လၢရၤမတံန့ၣ် မၤသးဒ်သိးလၢ international အဝ့ၢ်တဖျၢၣ်ယလီၤမး တဲဒၣ် အဃိန့ၣ်ဒီး ရၤမတံဝ့ၢ်န့ၣ်ခဲခဲန့ၣ် တၢ်ဂ့ၢ်ကီအိၣ်ယၤလဲၣ် တၢ်လၢ KNU န့ၣ် တမ့ၢ်လၢယအဲၣ်ဒိးတဲဆါဘၣ်. တၢ်လၢ KNU န့ၣ် အကအိၣ်ဆၢထၢၣ်ဝဲလၢ federal မ့ၢ်ဂ့ၤ, အဝဲ autonomy မ့ၢ်ဂ့ၤန့ၣ် ခီဖျိလၢအအိၣ်ဆၢထၢၣ်ဝဲလၢ federal မ့ၢ်ဂ့ၤ autonomy န့ၣ် အဝဲန့ၣ်ကဲဝဲ အဝဲဒၣ် အကဲဝဲဒၣ်ထံလီၢ်ကီၢ်ပူၤတၢ်ဘၣ်ဂ့ၢ်ပူၤလီၤ. ခီဖျိလၢအကဲဝဲထံလီၢ်ကီၢ်ပူၤတၢ်ဘၣ်ဂ့ၢ်ပူၤအဃိန့ၣ် မၤလီၤဆံးကဲး, ခီဖျိလၢကဲဝဲထံကီၢ်တၢ်ဘၣ်ဂ့ၢ်ပူၤ တၢ်ဘၣ်ဂ့ၢ်ပူၤအဃိန့ၣ်ဒီး တၢ်ဂ့ၢ်ကီအိၣ်ဒ်လဲၣ်န့ၣ် တၢ်လၢရၤမတံန့ၣ် နမ့ၢ် KNU န့ၣ် မ့ၢ်ပၢဘၣ်ရၤမတံပှဲၤတုာ်န့ၣ် ခီဖျိရၤမတံန့ၣ် အိၣ်ဝဲဒၣ်ဒီး immigration ကလီကိးဒၣ် immigration custom န့ၣ် အိၣ်ဝဲဒၣ်ဒီး ပဝဲဒၣ် ပဒိၣ်အပၢပြးလၢအမၤတၢ်ဖဲဝ့ၢ်န့ၣ်အိၣ် ဒ်သိးလၢတၢ်ခီကီၢ် ပှၤတီၢ်ဝဲဒၣ် passport မ့ၢ်ဂ့ၤ တၢ်သ့ၣ်တဖၣ်န့ၣ်အိၣ်. အဃိန့ၣ်ဒီး KNU န့ၣ် အမ့ၢ်အဲၣ်ဒိးပၢဝဲ အမ့ၢ်အဲၣ်ဒိးပၢဝဲဒၣ်ရၤမတံဟီဒုန့ၣ် တၢ်ပတီၢ်န့ၣ် ပမ့ၢ်တဲတၢ်ကတိၤလၢလၢာ်လီၤမးနီၤ, အနီၢ်ကီၢ်မ့ၢ်အဲၣ်ဒိးပၢဘၣ်လၢပှဲၤတုာ် လၢတၢ်စိတၢ်ကမီၤပှဲၤတုာ်န့ၣ် အကဘၣ်မ့ၢ်လၢ အဒိကမ့မ့ၢ်ယသိးလၢ ပတဲလၢအဲၣ်ဒိးမ့ၢ်ပၢလၢပှဲၤတုာ်န့ၣ် အကဘၣ်ဘိးဘၣ်ရၤထံသဘျ့ကီၢ်သဘျ့, အကဘၣ်လဲၤလၢထံသဘျ့ကီၢ်သဘျ့ အကျဲတခါမးလီၤပှၤဒီး ခီဖျိလၢအဝဲတအိၣ်ဆၢထၢၣ်လၢထံသဘျ့ကီၢ်သဘျ့ဒီး တလဲၤလၢထံသဘျ့ကီၢ်သဘျ့အဃိန့ၣ်ဒီး အဝဲန့ၣ်အိၣ်ဒၣ်လၢထံလီၢ်ကီၢ်ပူၤတၢ်ဘၣ်ဂ့ၢ်အဃိဒီး ရၤမတံတိာ်ဝဲအံၤဒီး အဒိခဲအံၤရၤမတံန့ၣ် ပၢဝဲန့ၢ်လံဘၣ်ဆၣ်သနာ်က့န့ၣ် ပၢဝဲန့ၢ်လၢဟီၣ်ခိၣ်လိၤလီၤ. လၢကလံၤကျါန့ၣ် ပၢဝဲတန့ၢ်ဘၣ်. လၢကလံၤကျါန့ၣ် အိၣ်ဒၣ်တၢ်လၢ မ့မ့ၢ်အီၤလဲၣ် စုပူၤလီၤ. ပမ့ၢ်တဲမးလၢ စဲးကစုပူၤလီၤ. အဃိန့ၣ်ဒီး ရၤမတံကျဲဝဲဒ်သိးကမူကဂဲၤအဂီၢ်န့ၣ် တမံၤဂ့ၤတမံၤန့ၣ် အကဘၣ်မၤသကိးဒီး အဝဲဒၣ်မ့ၢ်အီၤလဲၣ်လီၤ. ကဘၣ်မၤသကိးဒီး နေပြည်တော် လီၤ. ဘၣ်မနုၤဃိလဲၣ် တၢ်လၢ KNU န့ၣ် အအိၣ်ဆၢထၢၣ်ဒ်သိးလၢခဲခဲန့ၣ် အိၣ်ဆၢထၢၣ်လၢ နမ့ၢ်ကွၢ်လၢတၢ်ကွဲးဖီခိၣ် အိၣ်ဆၢထၢၣ်လၢ federal မ့ၢ်ဂ့ၤ အိၣ်ဆၢထၢၣ်ဝဲဒၣ်လၢ autonomy တၢ်လၢ federal န့ၣ် ကီၢ်အိၣ်ဃုာ်အီၣ်ဃုာ် တၢ်လၢ autonomy အဂီၢ်န့ၣ် ဟီၣ်ကဝီၤနီၢ်ကစၢ်တၢ်ပၢလီၤသး. အဃိန့ၣ်ဒီး လၢတၢ်ဂ့ၢ်ဝဲအဃိန့ၣ်ဒီး အဝဲန့ၣ်ကိးဝဲဒၣ်ကိးဒၣ်လၢ sovereign title sovereign power တအိၣ်ဘၣ်. ဘၣ်ဃးလၢ ထံကီၢ်တၢ်စိတၢ်ကမီၤန့ၣ် တအိၣ်လၢစုပူၤ အိၣ်ဒၣ်လၢဟီၣ်ကဝီၤတၢ်စိတၢ်ကမီၤအဃိန့ၣ်ဒီး အကဘၣ် လၢရၤမတံတိာ်န့ၣ် အကဘၣ်ပျဲဝဲဒၣ် သုးမီၤစိရိၤ ပတဲမးလၢပယီၤအဝဲဒၣ် စဲးသ့ၣ်တဖၣ်န့ၣ် အပှၤဘၣ်မူဘၣ်ဒါမၤတၢ်ဖဲန့ၣ်လီၤ. ဘၣ်မၤတၢ်ဖဲန့ၣ် ဘၣ်ဃးလၢကဲဝဲထံကီၢ်တဘ့ၣ်ဒီးတဘ့ၣ် တၢ်န့ၣ် မ့ၢ်ဃိလဲၣ်လၢရၤမတံအီၤန့ၣ် အကဲစ့ၢ်ကီးဝဲဒၣ် ကိးဝဲလၢ external ဝဲန့ၣ် diplomat အိၣ်ဖဲန့ၣ်အဃိန့ၣ် တမ့ၢ်ထဲလၢ internal ဘၣ် external အိၣ်အဃိန့ၣ်ဒီး အခီမီန့ၣ်ဒီး အဝဲန့ၣ် ကဘၣ်ပျဲနုာ်လီၤ ကဘၣ်ပျဲမၤဝဲဒၣ် အဝဲမ့ၢ်အီၤလဲၤပှၤ ခီမီန့ၣ်မၤတၢ် ပတဲမးလၢသုးမီၤစိရိၤအပှၤမၤတၢ်ဖဲန့ၣ်လီၤမး လီၤဆီဒၣ်လၢ တၢ်ခီကီၢ်မ့ၢ်ဂ့ၤ ဘၣ်ဃးလၢထံကီၢ်ဒီးတဘ့ၣ်ဒီးတဘ့ၣ် တၢ်ဖံးတၢ်မၤကဘၣ်ပျဲမၤဝဲလီၤ. အဒိ ခဲခဲန့ၣ် အဝဲမ့ၢ်တအဲၣ်ဒိးဝဲဒၣ်မ့ၢ်အီၤလဲၤပှၤန့ၣ် မၤတၢ်ဖဲန့ၣ်ဘၣ် မ့ၢ်နီၢ်ကံၣ်ဝဲဒၣ်န့ၣ် မ့ၢ်အီၤလဲၤသးမ့ၢ်တမုာ်ဘၣ်န့ၣ် မ့ၢ်အီၤလဲၤဟဲမၤဂီၤဝဲဒၣ်သ့ ခီမီန့ၣ် လၢကလံၤကျါန့ၣ် အဝဲတပၢဘၣ်ဝဲဘၣ်. ဒီးခံထံၣ်တထံၣ်ဒီးန့ၣ် အမ့ၢ်တပျဲမၤဝဲဒၣ် တပျဲဟ့ၣ်ဒုးမၤဝဲဒၣ်မ့ၢ်အီၤလဲၤအပှၤသ့ၣ်တဖၣ်မၤတၢ်ဖံးတၢ်မၤဝဲဘၣ်န့ၣ်ဒီး ယိၤပဒိၣ်ကမၤသကိးတၢ်အဂီၢ်န့ၣ် မ့ၢ်တၢ်လၢညီဘၣ်. တၢ်လၢ KNU န့ၣ် အကဲဝဲပှၤဖီၣ်တၢ်စုကဝဲၤတဖု, ကဲဝဲဒၣ်ပှၤ ကိးလီၤကိးလၢ rebel ပှၤပူထီၣ်လီတၢ်တဖုအဃိန့ၣ်ဒီး ယိၤပဒိၣ်အဂီၢ်န့ၣ် အဝဲကမၤသကိးဒီး rebel လိၤလိၤယါန့ၣ် တမ့ၢ်တၢ်လၢအညီဘၣ်. အဃိန့ၣ် အဝဲကမၤန့ၢ်ထဲ local ပတီၢ်လီၤ. လၢမ့ၢ်ဟီၣ်ကဝီၤကဒဲကဒဲန့ၣ် မၤသကိးသ့မးယါန့ၣ် ဘၣ်ဃးလၢထံကီၢ်တဘ့ၣ်တဘ့ၣ်ပတီၢ်န့ၣ် မၤဝဲတသ့ဘၣ်. မ့ၢ်အဃိလဲၣ် တၢ်လၢဟီၣ်ခိၣ်ချၢန့ၣ် တၢ်ပာ်ပနီၣ်လၢပှၤတဂၤလၢမ့ၢ်ပၢဘၣ်ဝ့ၢ်ခိၣ်န့ၣ်ဒီး အဝဲန့ၣ် မ့ၢ်ဒၣ်ပှၤတဒူၣ်လၢအိၣ်ဒီးတၢ်စိတၢ်ကမီၤ အိၣ်ဒီး ပှၤတဂၤလၢမ့ၢ်ပၢဘၣ်ဝ့ၢ်ခိၣ်န့ၣ်ဒီး မ့ၢ်ပှၤတဖုလၢကပၢဘၣ်ဝဲဒၣ် ဝ့ၢ်ကဝဲဒၣ်ထံကီၢ်ဝဲန့ၣ် တၢ်စိတၢ်ကမီၤပှဲၤတုာ်မးအဃိန့ၣ်ဒီး အဝဲန့ၣ်ခဲခဲန့ၣ် အဝဲန့ၣ်တၢ်ဂ့ၢ်ကီမ့ၢ်တခါ ခံခါတခါဒီးခဲအံၤ ကဲမညီ ပတအဲၣ်ဒိး မ့ၢ်တအဲၣ်ဒိး မၢဝဲဒၣ် မ့ၢ်အီၤလဲၤသ့ၣ်အပှၤသ့ၣ်မၤဖဲန့ၣ်မး မ့ၢ်ကပၢဝဲလၢ NUG တဲဝဲ NUG ကလဲၤပၢလီၤ ကလဲၤမၤဖဲန့ၣ် NUG အီၤဒီးကဲဝဲပာ်သးလၢကဲကီၢ်ပယီၤပဒိၣ်ယ့ၣ်လီၤ. တၢ်ဂ့ၢ်ကီအိၣ်ဒီးလၢယိၤပဒိၣ်အဂီၢ်န့ၣ် တၢ်လၢ NUG အီၤဒ်န့ၣ် အဝဲတပၢဘၣ်ဝဲဒၣ်ဝ့ၢ်ခိၣ်ဘၣ်. အဃိန့ၣ် ထံကီၢ်တၢ်စိတၢ်ကမီၤအိၣ် တအိၣ်လၢအပှဲၤတုာ်ဘၣ်. ယိၤပဒိၣ်မ့ၢ်မၤသကိး မ့ၢ်လဲၤဆီလီၤဝဲ NUG ဒီးယိၤပဒိၣ်မ့ၢ်မၤသကိးဒီး NUG ဘျီန့ၣ် အဝဲန့ၣ်ကဲဝဲလၢယိၤပဒိၣ်န့ၣ် အိၣ်ဃူဝဲဒၣ် ခီမီလဲၤနုာ်ဆိးဝဲဒၣ်လၢထံကီၢ်ပူၤန့ၣ် တၢ်လဲၤနုာ်လီၤဆိးဝဲဒၣ် ခီမီထံကီၢ်ဝဲန့ၣ် တၢ်ဘၣ်ဂ့ၢ်ဝီသ့ၣ်တဖၣ်ကိးလီၤ ကိးလၢ interview အဝဲန့ၣ် ယိၤပဒိၣ်န့ၣ်တမၤယဲၢ်ဘၣ် တကဲတၢ်ဂ့ၤလၢယိၤပဒိၣ်အဂီၢ်ယဲၢ်ဘၣ် အဝဲန့ၣ်နီၤ. အခီမီရၤမတံတိာ်န့ၣ် လၢတၢ်အိၣ်သးဖီခိၣ်ခဲန့ၣ် ပှၤလၢ ဘၣ်ဃးလၢထံကီၢ်တၢ်စိတၢ်ကမီၤန့ၣ် ကမ့ၢ်ဒၣ်မ့ၢ်အီၤလဲၣ် ပှၤကဘၣ်အိၣ်ဖဲန့ၣ်လီၤမး ပၢပြးကဘၣ်မ့ၢ်အီၤလဲၣ် ဘၣ်ဃးလၢပၢပြးန့ၣ် ဒ်သိးလၢ တၢ်ခီကီၢ်တၢ်ကွဲးလၢမၤတၢ်တီၢ်လီၤတစဲးတၢ်ဘၣ်သ့ၣ်တဖၣ်န့ၣ် အဝဲန့ၣ် မ့ၢ်အီၤလဲၣ်န့ၣ် ကဘၣ်အပှၤသ့ၣ်တဖၣ်န့ၣ် ကဘၣ်အိၣ်လၢဖဲန့ၣ်လီၤ. မ့တမ့ၢ်ဘၣ်ဟီန့ၣ်ဒီး အကျဲလၢအဂၤတဘိဟီန့ၣ်န့ၣ် KNU န့ၣ် ကဘၣ်ညံးလိာ်သးဒီးမ့ၢ်အီၤလဲၣ် အဝဲန့ၣ် ကဘၣ်ညံးလိာ်သးမ့ၢ်အီၤလဲၣ်လီၤန့ၣ် ကဘၣ်ဟ့ၣ်ဒုးအီၣ်ဝဲဒၣ် ပှဲၤ percent ပှဲၤ percent ယါန့ၣ်မးနီၤ. အခီမီဒီး KNU ဝဲဒၣ်န့ၣ် ကပာ်လီၤဝဲလၢပှၤဘၣ်ဆၣ်သနာ်က့န့ၣ် တၢ်မၤသကိးလၢ နေပြည်တော် န့ၣ်အိၣ်လီၤ. မ့ၢ်မၤဝဲဒ်န့ၣ်အီၤဒီး တၢ်သံကွၢ်အိၣ်ထီၣ်လၢ နန့ၢ်စ့ နမ့ၢ်န့ၢ်စ့ဒီး နဟ့ၣ်ဒုးအီၣ်ဝဲဒၣ်မ့ၢ်အီၤလဲၣ်က့ အဃိန့ၣ်ဒီး တၢ်သံကွၢ်အိၣ်ကဒီး ခီဖျိလၢ KNU န့ၣ် မၤသကိးဒီး NUG အဃိန့ၣ်ဒီး NUG သးကမုာ်ဧါ PDF သးကမုာ်ဧါ တၢ်သံကွၢ်န့ၣ်အိၣ်ထီၣ်ဒီးန့ၣ် အဝဲန့ၣ်တၢ်ဂ့ၢ်ကီလၢ KNU ဘၣ်ကွၢ်ဆၢၣ်မဲာ်ဝဲဒၣ်ခဲခဲ ခီမီန့ၣ်ဝ့ၢ်န့ၣ် နဒုးမ့ၢ်န့ၢ်ဘၣ်သးန့ၣ် နပၢအီၤတသ့ဘၣ်န့ၣ် နပၢအီၤတသ့ဘၣ်မ့ၢ်လီၤန့ၣ် နပၢအီၤတသ့ဘၣ်န့ၣ် တၢ်လၢပၢအီၤတသ့ဘၣ်စံးန့ၣ် တမ့ၢ်လၢတအိၣ်ဒီးအပှၤမၤတၢ်ဖိအက့ၢ်အဂီၤန့ၣ် ပၢအီၤတသ့ဘၣ်န့ၣ် နတအိၣ်ဒီးတၢ်စိတၢ်ကမီၤလၢနကပၢအီၤဘၣ်. အဝဲန့ၣ် တၢ်ဂ့ၢ်ကီလၢ KNU ဘၣ်ကွၢ်ဆၢၣ်မဲာ်ဝဲဒၣ်မးနီၤ. ပတဲယါဒီး ခဲဒုးထီၣ်ဝဲဒုးန့ၢ်လံမး မ့ၢ်ပၢ အဝဲန့ၣ်တၢ်ဂ့ၢ်ကီဝဲန့ၣ်တခါ မ့မ့ၢ်လၢနမ့ၢ်လဲၤလၢထံသဘျ့ကီၢ်သဘျ့အဒိလၢအပူၤကွံာ်နံၣ် 10 ဧါ ပှၤဒိဝဲမ့ၢ် ပှၤကညီမ့ၢ်ဆၢလၢထံသဘျ့ကီၢ်သဘျ့အိၣ်ဒီးပဒိၣ်ပပှၢ် မ့ၢ်ဘူးဘၣ်ရၤတၢ်သဘျ့ဟီဒုန့ၣ် အဝဲန့ၣ်လဲၤတဂၤတမံၤဒၣ်ဒီး မ့ၢ်ဘူးဘၣ်ရၤထံသဘျ့ကီၢ်သဘျ့ဝံၤလီၤန့ၣ် တၢ်လီၢ်လၢနဟံးန့ၢ်တက့ၢ်တက့ၢ်န့ၣ် အဝဲကဲဝဲနတၢ်လီၤ. နတၢ်စိတၢ်ကမီၤအိၣ်ပှဲၤတုၤ ယိၤပဒိၣ်မၤသကိးနၤသ့ဝဲန့ၣ် ကိးလီၤဝဲကိးဝဲဒၣ်လၢ mutual recognize န့ၣ် မၤဝဲသ့ယိၤပဒိၣ်န့ၣ် အဝဲန့ၣ် တၢ်လၢ mutual recognize ဃီန့ၣ် အတဘၣ်ဒိဝဲဒၣ်ယိၤပဒိၣ်ဒီးမ့ၢ်အီၤလဲၣ်တၢ်ရ့လိာ်ဘၣ် အတဘၣ်ဒိဝဲဘၣ်. ခီမီလၢပှၤတဂၤအံၤန့ၣ် ဟံးန့ၢ်က့ၤတၢ်လီၢ်န့ၢ်အဃိဒီး ယကဘၣ်ပာ်ကဲအီၤ ယကဘၣ်မၤသကိးတၢ်လီၤ. အဝဲန့ၣ်မ့ၢ်အီၤလဲၣ်တဲအါတသ့ဘၣ်. အဝဲန့ၣ် NUG နာ်က့တဲအါတသ့ဘၣ်. ခဲခဲန့ၣ် ခီဖျိလၢအဝဲအိၣ်ဝဲဒၣ်လၢ federal ဒီးတၢ်မၤတကးအဃိန့ၣ်ဒီး အဝဲမ့ၢ်မၤသကိးဒီးမ့ၢ်အီၤလဲၣ်ဒီး NUG န့ၣ်ကတဲအါ PDF, PDF NUG ကတဲအါ အဝဲမၤသကိးဒီး NUG ဒီး PDF ဒီး မ့ၢ်အီၤလဲၣ်မ့ၢ်တအီၣ်ဘၣ်ဒီး တၢ်လီၢ်ဝဲန့ၣ်န့ၣ် အဝဲန့ၣ် မ့ၢ်အီၤလဲၣ်သးတမံဘၣ်. အဝဲန့ၣ် ဒီးအဂၤတမံၤဟီဒ်န့ၣ် ယိၤန့ၣ်တဲဝဲဒၣ်ဝံၤလံ, ယိၤန့ၣ်တဲဝဲဒၣ်ဝံၤလံအဃိန့ၣ် ဒ်သိးယိၤဟီဒ်န့ၣ် အတၢ်ပာ်သးအိၣ်တခါလၢကဒိးဒိးအိၣ်ထီၣ်ဝဲဒၣ် ဟီၣ်ကဝီၤကဒဲကဒဲတၢ် ခီမီတၢ်ရ့လိာ်သး ဒ်သိးလၢ ရၤမတံန့ၣ် သုတကဲဝဲဒၣ် rebel ကိးဝဲဒၣ်လၢ ပှၤပူထီၣ်လီၤတၢ်အဝ့ၢ်တဂ့ၤ. ရၤမတံန့ၣ် သုတကဲဝဲဒၣ်တၢ်လီၢ်တခါလၢပှၤ ခီမီတၢ်လၢ rebel လံလီၤန့ၣ် အခီမီပူထီၣ်လီၤအဃိန့ၣ် လၢပှၤကမၤသကိးတၢ်မုၢ်ကျိၤဝဲၤကွာ်လၢအဒိၣ်မ့ၢ်ဂ့ၤ ဒ်သိးပှၤခဲဘျၢက့လၢထံဂၤကီၢ်ဂၤန့ၣ် တဘျီတခီၣ်န့ၣ် တအဲၣ်ဒိးမၤဘၣ်. တၢ်လၢတၢ်ကတိၤမ့ၢ်ထီၣ်လၢ rebel မ့ၢ်ထီၣ်လၢပှၤပူထီၣ်လီၤတၢ်ဒ်န့ၣ်အကလုာ်န့ၣ် ပှၤထံဂၤကီၢ်ဂၤန့ၣ် အတအဲၣ်ဒိးမၤသကိးတၢ်ဘၣ်မးနီၤ အဝဲန့ၣ်. အဃိန့ၣ် အဝဲန့ၣ်ဘၣ်ဃးလၢ KNU တၢ်ဂ့ၢ်ကီဝဲနီၤ. အဃိန့ၣ် ပက့ၤကဒါက့ၤဒီးလၢလီၢ်ကၤတၢ်ဂ့ၢ် လီၢ်ကၤအီၤန့ၣ် အိၣ်လၢတၢ်ဖီခိၣ်အံၤ, လီၢ်ကၤန့ၣ် လီၢ်ကၤဒီးအီၤန့ၣ် လီၢ်ကၤ ဘၣ်မနုၤဃိလၢလီၢ်ကၤဒီး အဝဲဒၣ် ဘၣ်မနုၤဃိလၢလီၢ်ကၤန့ၣ် အဝဲဒၣ်အမၤသကိးဒီးတရူးသ့လဲၣ်န့ၣ် လၢလီၢ်ကၤဝဲလၢနီၤ. အလီၢ်ကၤဝ့ၢ်န့ၣ် အိၣ်ဖဲအံၤနီၤ, အလီၢ်ကၤဝ့ၢ်န့ၣ် အဝဲန့ၣ်ဆါဒဲန့ၣ် ကီၢ်ဆၢအိၣ်ဖဲအံၤဒံးဧါ, ကီၢ်ဆၢဖဲန့ၣ် ဘၣ်မနုၤဃိလၢလီၢ်ကၤန့ၣ် အမၤသကိးဒီးတရူးသ့လဲၣ်န့ၣ် တၢ်ဂ့ၢ်န့ၣ်ယါအံၤ, ခီဖျိလၢလီၢ်ကၤအံၤန့ၣ် အဝဲတမၤသကိးဒီး NUG ဘၣ်, အမ့ၢ်မၤသကိးဒီး PDF ဘၣ်ဆၣ်သနာ်က့န့ၣ် အတမၤသကိးဒီး NUG ဘၣ်. ပတဲတၢ်ကတိၤလၢ PDF န့ၣ် အိၣ်တဘျုးဒူၣ်ညါ, PDF လၢအမၤသကိးဒီး NUG အိၣ်တမၤသကိးဒီး NUG ဘၣ်အိၣ်မး. အဃိန့ၣ်ဒီး လၢတၢ်ဂ့ၢ်ဝဲန့ၣ်အဃိန့ၣ်ဒီး ယမ့ၢ်ကွၢ်ကျဲအိၣ်လီၤ ယအိၣ်ဒီးကီၢ်ဆၢကျဲကနၤအံၤလီၤ. အဝဲအံၤဒီး လၢတၢ်ဂ့ၢ်အဃိန့ၣ်ဒီး လီၢ်ကၤန့ၣ် အဝဲညံးဝဲဒၣ်ဒီးပယီၤ, ညံးဝဲဒၣ်ဒီးပယီၤန့ၣ် ခီမီန့ၣ် ဘၣ်ဃးလၢထံဆၢကီၢ်ဆၢတၢ်ဟဲထီၣ်က့ၤလီၤန့ၣ် အဝဲန့ၣ်အိၣ်ဒၣ်လၢပယီၤစုပူၤ, ဘၣ်ယၤဟ့ၣ်ဝဲဒၣ် မ့ၢ်အဝဲ 80-20 ဝဲ 70-30 အဟ့ၣ်ဝဲဒ်န့ၣ်မး. အခီမီန့ၣ် ဘၣ်ဃးလၢထံကီၢ်တၢ်စိတၢ်ကမီၤန့ၣ် အိၣ်ဝဲဒၣ်လၢမ့ၢ်အီၤလဲၣ်စုပူၤလီၤ. ဘၣ်ဆၣ်န့ၣ်လၢကျိၣ်စ့ဃီဒုန့ၣ် အဝဲန့ၢ်ဝဲသုသ့ၣ်န့ၢ်ဝဲဒၣ်, ဒီးဖဲန့ၣ်န့ၣ် တၢ်ပာ်လီၤဝဲဒၣ်အပှၤသ့ၣ်တဖၣ်န့ၣ် အိၣ်ဝဲဒၣ် အိၣ်တွဲဝဲဒၣ် မ့ၢ်အခီမီန့ၣ် တမ့ၢ်သုးအိၣ်ဘၣ်, တမ့ၢ်လၢပယီၤသုး အဝဲဒၣ်ပတဲမးလၢ နေပြည်တော် သုးအိၣ်ဘၣ်, န နေပြည်တော် ပှၤဘၣ်မူဘၣ်ဒါလၢကိးဝဲဒၣ်ထံကီၢ်ပှၤမၤတၢ်ဖိန့ၣ်အိၣ်ဖဲန့ၣ်, အဝဲနာ်က့န့ၣ် အိၣ်ဝဲဒၣ်လၢမ့ၢ်အီၤလဲၣ်အိၣ်တပၤ, အိၣ်ဝဲဒၣ်လၢသုးမီၤစိရိၤ ခီဖျိ အဝဲဘၣ်ဟံးဝဲတၢ်ကလုၢ်ခီမီဒီး တလါဂီၢ်တလါဂီၢ်န့ၣ် တၢ်နုၢ်န့ၣ် ခီမီဝ့ၢ်ဝဲအံၤန့ၣ် အကဲဝဲလီၢ်ကၤသ့ၣ် ကိးကၤသ့ၣ်ပၢဝဲလီၤ. ဘၣ်ဆၣ်သနာ်က့န့ၣ် အအိၣ်ဝဲဒၣ်လၢ အအိၣ်ဝဲဒၣ်ကိးကဲပာ်ဝဲ ပၢဝဲ ဘၣ်ဆၣ်မ့မ့ၢ်ကဲထီၣ်က့ၤလၢထံကီၢ်ဃီဒုန့ၣ် အဝဲန့ၣ် တၢ်ပၢက့ၤလၢ အဝဲ နေပြည်တော် ပၢက့ၤအီၤ အဒိ မ့မ့ၢ်ဒ်သိးလၢ okay NUG ဒုးဝဲဒၣ်မ့ၢ်အီၤလဲၣ်လီၤပှီၤလီၤဒီး မ့ၢ်ပၢဘၣ်ဝဲ နေပြည်တော် ဘၣ်န့ၣ် အဝဲန့ၣ် အဒိ မ့ၢ်အီၤလဲၣ်ပှၤလၢအမၤတၢ်ဖဲ ကီၢ်ကၤသ့ၣ်တဖၣ်န့ၣ် လၢကိးကဲအဝ့ၢ်ဝဲအံၤန့ၣ် ကဘၣ်ဟးထီၣ်က့ၤလီၤ. ဒီး NUG န့ၣ် ကဘၣ်ပၢလီၤက့ၤလၢအပှၤ ခီမီ အဝဲပၢဝဲအဝဲဝ့ၢ်ခိၣ်လံမး တုၤလၢအဝဲပၢဝ့ၢ်ခိၣ်န့ၣ် အဝဲတၢ်စူၢ်နာ်မၤပှဲၤတုၤလၢစုပူၤလီၤ. အဝဲန့ၣ်ထံကီၢ်တဘ့ၣ်တဘ့ၣ်အဃိန့ၣ် လၢတၢ်ဂ့ၢ်ဝဲအဃိန့ၣ်ဒီး ကအိၣ်ဝဲဒၣ် seven အဝဲဒၣ် 80 ဒီး 20, 70 ဒီး 30 ခီမီန့ၣ် အက့မျးကယၤ 30 န့ၣ် အဝဲဆှၢန့ၢ်ဝဲဒၣ် မ့ၢ်အီၤလဲၣ် ဒီးမျးကယၤ 70 န့ၣ် အကစၢ်ဟံးန့ၢ်ဝဲ မ့ၢ်အမျးကယၤ 80 န့ၣ် အကစၢ် အဝဲကီၢ်ကဲကစၢ်ဟံးန့ၢ်ဝဲ အမျး 20 ဒီးအဝဲဆှၢန့ၢ်က့ၤမ့ၢ်အီၤလဲၣ်န့ၣ် အဝဲန့ၣ် ခီဖျိလၢတၢ်ဂ့ၢ်ကီအိၣ်လၢ ခီမီလၢကီၢ်ကဲတၢ်ဂ့ၢ်န့ၣ် တမ့ၢ်လၢအဝဲတဲလၢထံသဘျ့ကီၢ်သဘျ့ဘၣ် ခီမီအဲၣ်ဒိးအကစၢ်လီၢ်တက့ၢ် ဟီၣ်ကဝီၤတက့ၢ်လီၤ. အဝဲန့ၣ်ဘၣ်ဃးလၢကိးကဲတၢ်ဂ့ၢ်ဒီး လၢကဆ့ၣ်ကီၢ်နာ်ဂ့ၤန့ၣ် ကန့ၣ်လီၤ မၤဝဲတခါဃီလီၤ. အဃိန့ၣ်ဒီး အမၤဝဲဒ်သိးသိးလီၤ တလီၤဆီဘၣ်မးနီၤ အဝဲဒၣ် အဃိန့ၣ် KNU နာ်က့န့ၣ် လၢတၢ်ဂ့ၢ်န့ၣ်အဃိနီၤ အဝဲကဘၣ်မၤဝဲဒၣ်ဒ်န့ၣ်လီၤ. အဝဲမ့ၢ်တမၤဝဲဒ်န့ၣ်ဘၣ်ဒီး ရၤမတံန့ၣ် အဝဲအသးသမူတအိၣ်ဘၣ် ခီမီလၢကကဲထီၣ်ဝဲဒၣ် ကကဲထီၣ်ဝဲ rebel town ပှၤကိးလၢ rebel city တုၤလၢ rebel town rebel city အဂီၢ်န့ၣ် ဘၣ်ဃးလၢ international ထံကီၢ်ဒီးတဘ့ၣ်ဒီးတဘ့ၣ်န့ၣ် အတၢ်ဂ့ၢ်ကီန့ၣ် ပၢအီၤလၢနကမၤသကိးတၢ်အဂီၢ်လၢ ဘၣ်ဃးလၢတၢ်ဆါတၢ်ပှ့ၤန့ၣ် အဃိန့ၣ် ဒ်သိးလၢယတဲမုၢ်ကီၢ်လီၤ မ့မ့ၢ်လၢ ပှၤကညီမ့ၢ်လဲၤလၢထံသဘျ့ကီၢ်သဘျ့ဒီး မ့ၢ်အဒိမ့ၢ်ဘိးဘၣ်ရၤလီၤတၢ်သဘျ့ မ့မ့ၢ်လၢထံသဘျ့ကီၢ်သဘျ့ဒီး ဝ့ၢ်လၢပၢဝဲဝဲအံၤန့ၣ် ပယီၤသုးမ့ၢ်ဂ့ၤ ပယီၤပၢပြးမ့ၢ်ဂ့ၤန့ၣ် အဝဲန့ၣ်နီၢ်ဟးထီၣ်ဝံၤန့ၣ် နနီၢ်ဟးထီၣ်ဝံၤဒီးနပၢလၢကစၢ်ပှၤသ့ဒီးယိၤန့ၣ် အိးထီၣ်ဝဲ deployment လၢကိးလၢ mutual recognize န့ၣ်သ့ ဘၣ်မနုၤဘၣ်တဲလၢန့ၣ်န့ၣ်သ့လဲၣ်န့ၣ် အဝဲယခဲဒိးသုဒိးအိၣ် ယခဲသုဒိးလၢထံကီၢ်ဝဲ အဝဲန့ၣ် အဝဲန့ၣ်ထံကီၢ်ဝဲသုကကွၢ်လၢန့ၣ် ခဲသုဒိးလၢ အဝဲန့ၣ် အဝဲန့ၣ်ထံကီၢ်ဝဲန့ၣ် အဝဲန့ၣ်လဲၤဝဲ Somaliland, Somaliland န့ၣ် Somaliland န့ၣ် အမၤသးကါအံၤ ယကစွဲပၠးန့ၢ်သု ဖဲဖဲန့ၣ် သုကထံၣ်လၢ Somaliland န့ၣ် တၢ်လၢ Somaliland န့ၣ် အဝဲမၤန့ၢ်က့ၤအကျဲးစၢးမၤ ဘိးဘၣ်ရၤတၢ်သဘျ့ဝံၤလံ ဒီးဘိးဘၣ်ရၤတၢ်သဘျ့ဝံၤလံ အိၣ်ဒီးပဒိၣ်ပပှၢ် အိၣ်ဒီးတၢ်ပၢတၢ်ပြးကနၤလီၤ Somaliland န့ၣ် ဘၣ်ဆၣ်သနာ်က့န့ၣ် တၢ်ဂ့ၢ်ကီအဂီၢ်န့ၣ်န့ၣ် ပှၤတပာ်ပနီၣ်အီၤဘၣ်, ပှၤတပာ်ပနီၣ်အီၤဘၣ် Somaliland န့ၣ် တဖျါဘၣ် ဖဲယကစွဲဖျါထီၣ် Somaliland န့ၣ် ဟီၣ်ခိၣ်ဝီၤကါအံၤမး အဝဲဒၣ် Somaliland န့ၣ် မၤသးကါအံၤမး မၤသးကါအံၤ အဝဲလဲၤတုၤလၢတၢ်ဃၢၤတုၤလၢနဖးယံၤညါ ယတၢ်အံၤဝဲဒၣ် တၢ်တဘၣ်နီၤ ယကမၤ အဝဲဒၣ် Somaliland န့ၣ် အဝဲဒၣ်တၢ်န့ၣ်ကါအံၤ အံၤ Somaliland, Somaliland န့ၣ် ဟီၣ်ခိၣ်ဂီၤန့ၣ်မၤသးကါအံၤ ဟီၣ်ခိၣ်ဂီၤန့ၣ်လဲၤသးကါအံၤ ခီမီတုၤလၢကီၢ်ဆၢလၢန့ၣ် Somaliland, Somaliland န့ၣ် Somaliland န့ၣ် အိၣ်မၤသးကါအံၤ အဝဲ နီၢ်ကီၢ်န့ၣ် တၢ်န့ၣ်ဟဲတုၤလၢညါ Somaliland န့ၣ် တၢ်ဟဲတုၤလၢ လၢန့ၣ် တၢ်ဟဲတုၤလၢန့ၣ် နာ်က့တၢ်တက့ၢ်အီၤဒီး တၢ်တကွဲးအီၤန့ၣ် ပှၤတတူၢ်လိာ် ပှၤတတူၢ်တအဲၣ်ဒိးကဲ Somaliland ဘၣ်, အတအဲၣ်ဒိးကဲဝဲဒၣ် ခီမီန့ၣ် Somaliland န့ၣ် Somalia န့ၣ် အိၣ်ဝဲကီၢ်ဒီတဘ့ၣ်ဖဲန့ၣ် အဝဲန့ၣ် Somalia ဟီန့ၣ် ဟဲဃီၤဝဲလၢတကုာ်လၢန့ၣ် Somalia ခီဖျိလၢ Somaliland န့ၣ် အဝဲ Somaliland န့ၣ် အဝဲဘိးဘၣ်ရၤလီၤဝဲတၢ်သဘျ့အဃိန့ၣ်ဒီး မ့ၢ်ဧါ, ယကွၢ်လီၤတံၢ်ဝဲကဲ, ယကွၢ်တဘၣ်ဘၣ်ဒီး ဟ့ၣ်သု information ကမၣ်ဘၣ်ကီး, မ့ၢ်တဘၣ်ဘၣ်ကွၢ်ကးဒီး, အမၤလီၤတံၢ်ကဲ အံၤတၢ်ဘၣ်ဝဲလၢဝံသးစူၤ, ဟ့ၣ်သု information န့ၣ်ကမၣ်ဒီးဝဲ, ခွံသရၣ်, လ့ခီ လ့ခီ လ့ခီ, အံၤ Somaliland န့ၣ်, အဝဲန့ၣ် Somalia မ့ၢ်ဧါ, Somalia န့ၣ် Somaliland န့ၣ်, အဝဲဒၣ် Somalia န့ၣ် Somalia န့ၣ် ဘိးဘၣ်ရၤက့ၤတၢ်သဘျ့, Somalia တူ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  အကီၢ်န့ၣ်တုၤလၢ, အတၢ်န့ၣ်မၤသးကါအံၤမး Somalia န့ၣ် အဝဲန့ၣ် ပတဲလၢမၤသးကါအံၤ, အဝဲ Somaliland န့ၣ် အဝဲ Somaliland န့ၣ် Somaliland ဖဲ, Somaliland, Somaliland န့ၣ် ဖဲအဝဲန့ၣ် Somalia န့ၣ် Somalia, အဝဲန့ၣ် ခီဖျိလၢအဝဲဘိးဘၣ်ရၤတၢ်သဘျ့အဃိန့ၣ်ဒီး, ခီဖျိဘိးဘၣ်တၢ်သဘျ့အဃိန့ၣ်ဒီး ခီ အိၣ်ဒီးပဒိၣ်ပပှၢ် အိၣ်ဒီးဘိးဘၣ်ရၤတၢ်သဘျ့အဃိန့ၣ်ဒီး, နာ်က့န့ၣ် Somaliland, Somalia န့ၣ်, Somalia န့ၣ် တပာ်ပနီၣ်သုသ့ဘၣ်, Somalia န့ၣ် လ့ၤတက့ၤတဟ့ၣ်သုသ့ကီၢ်ဘၣ်အဃိန့ၣ်ဒီး, လၢ international န့ၣ် ပှၤတပာ်ပနီၣ်ဘၣ်, ဘၣ်ဆၣ်သနာ်က့န့ၣ် ထံကီၢ်လၢအိၣ်ဘူးဒီးရၢန့ၣ် ဟ့ၣ်အီၤ mutual understanding အဃိန့ၣ်ဒီး, လၢ Somalia ကီၢ်ပူၤန့ၣ် အိၣ်ဒီးကဘီယူၤပျီ, ကဘီယူၤပျီအိၣ်, ကဘီယူၤပျီန့ၣ် အဝဲပျဲနုာ် အဝဲပျဲဝဲထံဂၤကီၢ်ဂၤသ့ၣ်တဖၣ် ဟဲဘျၢလီၤစ့ဒီးတ့ထီၣ်ဝဲကဘီယူၤပျီဖဲန့ၣ်, Ethiopia လဲၤသူၣ်ထီၣ်ကဘီယူၤပျီ, Russia န့ၣ်လဲၤသူၣ်ထီၣ်ကဘီယူၤပျီဒီး, လၢတၢ်ဃၢၤထံးလၢအဂ့ၤန့ၣ် အိၣ်ဒီး US ဝဲဒၣ် Coast Guard မ့ၢ်ဖဲန့ၣ် အဝဲဟ့ၣ်ဝဲခွဲး, ဟ့ၣ်ဝဲခွဲးလၢ USA ကလဲၤသူၣ်ထီၣ်ဝဲဒၣ် တၢ်ဘံၣ်တၢ်ဘၢလီၢ်ဖဲန့ၣ်အဃိန့ၣ်, လၢတၢ်ဂ့ၢ်ဝဲအဃိဒီး ခီဖျိလၢပှၤ ခီဖျိလၢထံဂၤကီၢ်ဂၤန့ၣ် တတူၢ်လိာ်ဘၣ်အဃိဒီးန့ၣ် ခီဖျိလၢ Ethiopia ဒီး Djibouti န့ၣ် ဟ့ၣ်ဝဲ ခီဖျိအိၣ်ကီၢ်ခံဘ့ၣ်န့ၣ် ဟ့ၣ်ဝဲဒၣ် mutual recognize အဃိဒီး ကဘီယူၤန့ၣ် Ethiopia ကဘီယူၤန့ၣ် အဝဲဒၣ်လီၤဆီဒၣ်တၢ်လၢပကိးလၢ commercial ဒ် မ့မ့ၢ်လၢတၢ်ဆါတၢ်ပှ့ၤ ဘၣ်ဃးလၢတၢ်ဆါတၢ်ပှ့ၤတၢ်လုၢ်အီၣ်ပှၤဒီး ထံဂၤကီၢ်ဂၤဟဲယူၤသ့လီၤ ဟဲယူၤဖှိၣ်ဖဲသ့လီၤ. ဘၣ်ဆၣ်မ့မ့ၢ်လၢကိးဝဲလၢ government to government န့ၣ် ထံကီၢ်သ့ၣ်တဖၣ်န့ၣ် ဟဲတန့ၢ်ဘၣ် ဟဲတသ့ဘၣ်. မ့ၢ်ဘၣ်ဃးလၢ government တၢ်ဂ့ၢ်တၢ်ကျိၤန့ၣ်မ့ၢ်နီၤ ထံကီၢ်သ့ၣ်တဖၣ်န့ၣ် အတနါစိၤဟဲဘၣ် မ့ၢ်တဲတၢ်ကျိၤလၢလၢ်န့ၣ်. အဃိန့ၣ် တခီဖျိလၢတၢ်ဂ့ၢ်ဝဲအဃိဒီး Somaliland န့ၣ် အဝဲမ့ၢ်အဲၣ်ဒိးဟးလၢတၢ်ချၢန့ၣ် အဝဲကဘၣ်ဟးထီၣ်ချၢန့ၣ် အဝဲကဘၣ်ဟးထီၣ်ဝဲဒၣ် ကဘၣ်ဟဲအိၣ်ဖဲ Somalia, Somalia ကဘၣ်ဝဲ အိၣ်ဖဲ Somalia ကီၢ်ပူၤ ဝံၤမးဒီး အဝဲဘၣ်ဟးထီၣ် အဝဲဘၣ်နုာ်လီၤကဒါလၢ Ethiopia မ့တမ့ၢ်အီၤန့ၣ် ဘၣ်ဟဲစံၣ်လီၤဝဲဒၣ်လၢ Djibouti လီၤ ဘၣ်ဃးလၢ international န့ၣ်. အဒိပှၤ Somalia တဂၤန့ၣ် ပှၤ Somalia တဂၤန့ၣ် ဖဲ Somaliland မ့ၢ်နီၤ Somaliland တဂၤန့ၣ် အမ့ၢ်အဲၣ်ဒိးလဲၤဝဲဆူကီၢ်လၢအဂၤတဘ့ၣ်န့ၣ် အဝဲအိၣ်ဖဲ Somalia ကီၢ် Somaliland ကီၢ်အံၤန့ၣ် အဝဲကဘၣ်ဟးထီၣ်ဝဲဒၣ်ဒီးဒိးကဘီယူၤဒီးဘၣ်စံၣ်လီၤဝဲလၢ Ethiopia ဝံၤမးအဝဲဘၣ်ဒိးထီၣ်ကဘီယူၤလီၤ ဘၣ်လဲၤဆူ အဝဲဘၣ်လဲၤဆူကီၢ်ဂၤ မ့ၢ်ဘၣ်လဲၤဝဲဆူ Djibouti ဆူကီၢ်ဂၤ ဒီးလၢခီဖျိလၢအဝဲဘိးဘၣ်ရၤလီၤတၢ်သဘျ့ဒီးသူၣ်လံ ဒီးဘူးထီၣ်ဝဲဒၣ်အိၣ်ဒီးပဒိၣ်ပပှၢ်လံအဃိန့ၣ် အဝဲန့ၣ် Ethiopia ပဒိၣ်န့ၣ် ဟ့ၣ်အီၤ mutual recognize အဃိန့ၣ်ဒီး ပှၤလၢလ့ထီၣ်လ့လိၤဖဲရၢန့ၣ် အဝဲတီန့ၢ်ဝဲ passport နမ့ၢ်လဲၤလၢ Somaliland ကီၢ်ဒီး ပှၤဘၣ်တီ passport နာ်က့န့ၣ် နမ့ၢ်ဟဲလၢ Ethiopia ကီၢ်ဒီး နဘၣ်တီ passport လၢဟီၣ်ခိၣ်မဲာ်ဖံးခိၣ်နီၤန့ၣ် ဘၣ်တီ passport ဒီးနမ့ၢ်လဲၤစ့ၢ်ကီးလၢ Djibouti ဒီး နဘၣ်ခီဝဲဒၣ် နဘၣ်ခီဝဲဒၣ်ကီၢ်ဆၢ ဒီးနဘၣ်တီဝဲ passport ပှၤအိၣ်လၢ Djibouti ဟဲလီၤလၢ Somaliland အကီၢ်ဒီး ဘၣ်တီဝဲ passport အဝဲန့ၣ်ကိးလၢ mutual understanding အဝဲန့ၣ် မ့ၢ်လၢထံဂၤကီၢ်ဂၤန့ၣ် တၢ်တပာ်ပနီၣ်အီၤဘၣ်. ဘၣ်ဆၣ်သနာ်က့ ခီဖျိလၢ neighbor ခံခါန့ၣ် မၤသကိးတၢ်လၢကိး mutual understanding အဃိဒီး အသုသ့ၣ်န့ၣ် အိၣ်မူသ့ မၤဝဲသ့ လဲၤဝဲက့ၤသ့ ဒီးနမ့ၢ်အဲၣ်ဒိးလဲၤလၢ Somali နမ့ၢ်အဲၣ်ဒိးလဲၤလၢ Somaliland န့ၣ် ထံကဘီယူၤလၢကလဲၤယူၤ direct ဘၣ်ဃးလၢ အဝဲဒၣ်ပလီၤဆီဒၣ်တၢ်လၢပှၤကညီမး ပတဲမးလၢ လၢကဘီယူၤလၢအတီပှၤကညီန့ၣ်မ့ၢ်နီၤ အဝဲန့ၣ် အဝဲတအိၣ်ဘၣ်. မ့ၢ်တဲ နာ်က့မ့မ့ၢ်လၢ တၢ်ဟ့ၣ်ဝဲခွဲး ခီဖျိလၢအဝဲတၢ်ပတုာ်တၢ် ခီဖျိ Somalia န့ၣ် တဟ့ၣ်ဝဲဒၣ်လၢအခွဲးဝဲအဃိန့ၣ်ဒီး မ့မ့ၢ်လၢလဲၤတီတၢ်ဖိတၢ်လံၤန့ၣ်န့ၣ် တၢ်ဖိတၢ်လံၤလၢတၢ်အီၣ်တၢ်အီသ့ၣ်တဖၣ်န့ၣ် ပှၤလဲၤတီ direct လၢ Somaliland ကီၢ်န့ၣ်လီၤမး. မ့မ့ၢ်ဒ်သိးလၢတၢ်ဖိတၢ်လံၤလၢသုးပီးလီမ့ၢ်ဂ့ၤ ပဒိၣ်ပပှၢ်န့ၣ် ကလဲၤ direct န့ၣ် တဟ့ၣ်ဝဲခွဲးဘၣ်နီၢ်ကီၢ်န့ၣ် အနာ်က့ကလဲၤကဟ့ၣ်ဝဲခွဲးဂီၢ်န့ၣ်နီၤ အဝဲဘၣ်တဲသကိးဒီး Somalia ဝဲလဲၣ် လၢတၢ်လၢပှၤခံဒူၣ်အံၤန့ၣ် ဒ်သိးတခးလိာ်သးအဂီၢ်န့ၣ် အဝဲသုသ့ၣ်မၤဝဲဒၣ် တၢ်ပတုာ်တၢ်ခး, တၢ်ပတုာ်တၢ်ခးန့ၣ် အဝဲန့ၣ် Africa Union န့ၣ် မၤဝဲဒၣ် ဟဲကဲဝဲဒၣ် ပှၤအုၣ်ကီၤတၢ် ပှၤအုၣ်ကီၤတၢ်ခီမီန့ၣ် ပှၤခံဒူၣ်န့ၣ် ကဘၣ်ဘှီရှဲဝဲ အတၢ်ဂ့ၢ်ကီန့ၣ် လၢတၢ်အဲၣ်တၢ်ကွံဖီခိၣ်လီၤ. တဘၣ်မ့ၢ်လၢတၢ်ဒုးတၢ်ယၤဖီခိၣ်ဘၣ်. အခီမီန့ၣ် အခီမီန့ၣ် Somalia နာ်က့လဲၤဒုးအီၤတသ့ဘၣ်. အဝဲနာ်က့ဟဲဒုးက့ၤ Somaliland တသ့လၢၤဘၣ်. နာ်က့ဘၣ်ဃးလၢထံသဘျ့ကီၢ်သဘျ့အီၤဒ်န့ၣ် ကဘၣ်သးလီၤပလိာ်လိာ်သးမး ကဘၣ်သးလီၤပလိာ်သး. မ့တမ့ၢ်ဘၣ်ဟီဒ်န့ၣ် အတၢ်ဂ့ၢ်အီၤန့ၣ် ကဘၣ်ထီၣ်ဝဲဆူ UN ဒီးကဘၣ်ထီၣ်လၢ UN တဆီတဆီလီၤဒီး ကဘၣ် vote အ two third ယၤန့ၣ်မး. ဒီး Somaliland အီၤဒ်တနီၤနီၤအီၤဒ်န့ၣ် အဝဲတအဲၣ်ဒိးမၤဝဲယၤန့ၣ်ဘၣ်. တအဲၣ်ဒိးမၤဝဲယၤန့ၣ်ဘၣ်. ဒီးအိၣ်ဒီးကစၢ်စ့ အိၣ်ဒီးကစၢ် passport ခဲလၢာ်လီၤ. အဝဲန့ၣ်ထုးထီၣ်ကစၢ်စ့ ကစၢ် passport အိၣ်ဒီးကစၢ်သုးမုၢ်သံၣ်ဘိခဲလၢာ် ဒ်သိးထံကီၢ်တဘ့ၣ်ခဲလၢာ်လီၤ. အက့ၢ်အဂီၤပှဲၤထးလီၤ. နာ်က့န့ၣ် ခီဖျိလၢ Somalia တဟ့ၣ်အီၤဘၣ်. ဒီးသုသ့ၣ်နာ်က့န့ၣ် အတအဲၣ်ဒိး process အတၢ်ဂ့ၢ်လၢ UN ယ့ၢ်ဘၣ်အဃိဒီး အိၣ်ဒၣ်လၢ mutual understanding, mutual recognize ပတီၢ်လီၤကလီကီ. အဃိန့ၣ်ဒီး နမ့ၢ်လဲၤဝဲဒၣ်လၢ နမ့ၢ်အိၣ် Ethiopia နမ့ၢ်လဲၤလၢ Somaliland ဒီး နဘၣ်တီၢ် passport ဖဲအံၤ, အဝဲနမ့ၢ်အိၣ်ဝဲဒၣ်လၢ Djibouti ဒီး နမ့ၢ်လဲၤလၢ Somaliland ဒီး နဘၣ်တီၢ် passport ဖဲအံၤ. ဒီးလၢ Somaliland တၢ်ဘၣ်ဘျုးဖီခိၣ်နာ်က့န့ၣ် အဝဲဘၣ်ရှဲဝဲဒၣ်ဒီး Somalia ခီမီမ့ၢ်ဘၣ်ဟ့ၣ်ဝဲမျးကယၤ 20%, 10% အအိၣ်မး, အဝဲလၢတၢ်နၢ်ပၢၢ်ဖီခိၣ်န့ၣ် အဝဲဘၣ်ဟ့ၣ်နီၤဝဲ အဝဲဘၣ်ဟ့ၣ်လီၤဝဲယၤန့ၣ်. နာ်က့န့ၣ် အိၣ်ဒီးကစၢ်တၢ်ခဲလၢာ်လီၤ, အိၣ်ဒီးကစၢ် passport အိၣ်ဒီးကစၢ်စ့ခဲလၢာ်, နာ်က့လၢတၢ်ဘၣ်ဘျုးဖီခိၣ်န့ၣ် အဝဲဘၣ်ဟ့ၣ်ခီဟ့ၣ်နီၤက့ၤဝဲဒီး Somali, ဒီး Somalia န့ၣ်. မ့မ့ၢ်လၢ Somalia ဟီဒီး တၢ်ဟ့ၣ်အီၤအိၣ်နီတမံၤဘၣ်. မ့ၢ်လဲၣ် တၢ်လၢ Somalia ခီန့ၣ် အဖှီၣ်န့ၢ်ဒံး Somaliland န့ၣ်မး ခဲခဲန့ၣ်. အဃိန့ၣ် တၢ်ဂ့ၢ်ကီန့ၣ်န့ၣ် အဝဲန့ၣ် ခီဖျိလၢတ progress နာ်က့ဒီး အသ့တီထီၣ်တၢ်ဂ့ၢ်ဒီးတဘျုးဘျီညါဂၤန့ၣ် တဲဝဲဒၣ်လၢ Africa Union ခီဒ်န့ၣ် Africa Union ခီဒ်န့ၣ် အဝဲ အအဲၣ်ဒိးဝဲလၢ Somaliland န့ၣ် ကအိၣ်ကၢအံၤလီၤ, တကဲထီၣ်ထံကီၢ်လၢသဘျ့လၢပှဲၤတၢၢ်ဘၣ်. မ့ၢ်မနုၤလဲၣ် တၢ်လၢ Somaliland အထံကီၢ်န့ၣ် အိၣ်လၢပီၣ်လဲၣ်ပူၤ, အိၣ်ဝဲလၢပီၣ်လဲၣ်ပူၤလီၤ ကိးဝဲဒၣ်လၢ the Horn of Africa မ့ၢ်နီၤ. အကဲဝဲထံကီၢ်တဘ့ၣ်လၢတၢ်မ့ၢ်ပာ်ပနီၣ်န့ၣ်ဒီး အကကဲထီၣ်ဝဲထံကီၢ်တဘ့ၣ်လၢ အဒိၣ်စိဒိၣ်ကမီၤသ့မ့ၢ်လီၤန့ၣ် ကအိၣ်ဒီးအဂံၢ်ဘါ ကအိၣ်အကထူးထီၣ်ကတီၤထီၣ်, မ့ၢ်လဲၣ် အဝဲလၢပီၣ်လဲၣ်နံၤဘ့ၣ်အဃိဒီး အဝဲဒၣ်အတၢ်ကဲဘျုးကဲဖှိၣ်အိၣ်ဒီဒူၣ်ညါမးအဃိန့ၣ်ဒီး ပှၤအဲၣ်ဒိးလၢကအိၣ်မူကၢအံၤလီၤ ပှၤဒူၣ်အံၤ မ့ၢ်တဲဒၣ်ကတိၤလၢလၢ်န့ၣ်. နာ်က့ဒီးလၢ Somaliland နာ်က့န့ၣ် အခိၣ်အနၢ်တနီၤနီၤန့ၣ် အဲၣ်ဒိးဝဲအိၣ်မူကၢအံၤလီၤ, အိၣ်မူဝဲဒၣ်မုာ်ယၢ်လီၤမး တဲဝဲဒၣ်. ခီမီအိၣ်မူယါန့ၣ် အကဲဘျုးဒိၣ်န့ၢ်ဒံးလၢ မ့ၢ်ဝဲလဲၣ် နမ့ၢ်အိၣ်မူလၢထံကီၢ်လၢသဘျ့ပှဲၤတုၤလီၤတဘျီတခီၣ်အီၤဒ်န့ၣ် ပတဲယၤလဲၣ် အကဲတၢ်ဂ့ၢ်ကီယဲၢ်မးလၢတၢ်ပၢတၢ်ပြးမ့ၢ်တဂ့ၤဘၣ်န့ၣ် အဝဲကဲတၢ်ဂ့ၢ်ကီလၢပှၤတနီၤနီၤအဂီၢ်လၢမ့ၢ်လီၤန့ၣ် မုၢ်ကျိၤဝဲၤကွာ်မ့ၢ်ဟဲနုာ်လီၤအါတလၢလီၤ နမၤမ့ၢ်တဘၣ်လီၤ ကဲထီၣ်တၢ်ဟးဂူာ်ဟးဂီၤ ကဲထီၣ်ဝဲပှၤဟဲ take over ဝံၤန့ၣ် ပှၤဟဲဟံးက့ၤန့ၢ်ထံန့ၢ်ကီၢ်ယဲန့ၣ် သ့ယဲၢ်တဘျီခီၣ်ယဲန့ၣ်မး အဃိန့ၣ် နာ်က့တမံၤတမံၤဂ့ၤန့ၣ် လၢတၢ်အိၣ်သးဖီခိၣ်န့ၣ် သုသ့ၣ်န့ၣ် အိၣ်မူဝဲဒ်သိးထံကီၢ်လၢသဘျ့တဘ့ၣ် ဘၣ်ဆၣ်သနာ်က့န့ၣ် အတအိၣ်ဒီး ဝဲလၢထံကီၢ်တၢ်စိတၢ်ကမီၤပှဲၤတုၤဒ်သိးပှၤထံဂၤကီၢ်ဂၤဘၣ်. အဝဲန့ၣ် Somaliland ဒီး case မ့ၢ်နီၤ. အဃိန့ၣ် ဝဲဒၣ်ပှၤကညီ case အီၤဒ်န့ၣ် က့ၤကဒါလၢရၤမတံမ့ၢ်နီၤ. အဝဲန့ၣ်ဘၣ်ဃးလၢ Somaliland case အဝဲန့ၣ်ခီဖျိလၢ Ethiopia ဒီး Djibouti န့ၣ် မၤသကိးဟ့ၣ်အီၤ mutual recognized state န့ၣ် ခီဖျိလၢ အဝဲဘူးဘၣ်ရၤလီၤတၢ်သဘျ့ အိၣ်ဒီးပဒိၣ်ပပှၢ် အိၣ်ဒီးတၢ် UN တၢ်နဲၣ်ကျဲလွံၢ်ထံၣ်န့ၣ် မၤဝံၤဒီးဘူးဘၣ်ရၤတၢ်သဘျ့ အမ့ၢ်တဘူးဘၣ်ရၤလီၤတၢ်သဘျ့ဘၣ် အမ့ၢ်တအိၣ်ဒီးပဒိၣ်ပပှၢ်နီတမံၤဘၣ်န့ၣ် Ethiopia ဒီး Djibouti န့ၣ် လ့ၤတက့ၤဟ့ၣ်အီၤသုသ့ၣ် mutual recognized တသ့ဘၣ်ဝဲန့ၣ် အတၢ်န့ၣ်ကကတၢၢ်ယဲသိးပှၤကညီတၢ်ရၤမတံန့ၣ်လီၤဝဲန့ၣ် အဝဲန့ၣ် ယအဲၣ်ဒိးတဲပၠးလၢဖုၣ်လီၤ ဘၣ်ဃးလၢပှၤကညီတၢ်ဂ့ၢ်ယက့ၤပၠးကန့ၣ် ကတၢၢ်က့ၤလၢရၤမတံတၢ်ဂ့ၢ် အဝဲန့ၣ် ရၤမတံတၢ်ဂ့ၢ် ရၤမတံတၢ်ဂ့ၢ်န့ၣ် ခဲခဲန့ၣ် အ solution ခဲခဲရၤမတံတၢ်ဂ့ၢ်န့ၣ် လၢတၢ်ဂ့ၢ်တၢ်ဘှီကန့ၢ်အဂီၢ်န့ၣ် တၢ်ဘှီကျဲးစၢးန့ၣ် တၢ်ဘှီရှဲဖီခိၣ်န့ၣ် အိၣ်ဒၣ်တခါလၢရၤမတံန့ၣ် တၢတပတီၢ်န့ၣ် ရၤမတံန့ၣ် ကဘၣ်မၤသကိးဝဲဒၣ်ဒီး အဝဲဒၣ် ZEC လီၤ ကဘၣ်မၤသကိးဝဲဒၣ် နေပြည်တော် လီၤ. ဘၣ်မနုၤဃိလဲၣ် ခီဖျိလၢပှၤကညီနာ်က့န့ၣ် ခီဖျိလၢပှၤကညီန့ၣ် ထံကီၢ်တၢ်စိတၢ်ကမီၤတအိၣ်လၢစုပူၤဘၣ်, ခီဖျိလၢအတဂဲၤဆၢထၢၣ်လၢထံသဘျ့ကီၢ်သဘျ့ဘၣ် အတဘူးဘၣ်ရၤတၢ်သဘျ့ဘၣ်, အဝဲန့ၣ် ထံကီၢ်တၢ်စိတၢ်ကမီၤတအိၣ်လၢစုပူၤဘၣ်. ဒီးပှၤလၢကိးလီၤသးလၢ NUG စံးဝဲဒၣ်လၢ ထံကီၢ်လၢတၢ်စိတၢ်ကမီၤအပူၤန့ၣ် အဝဲတပၢဘၣ်ဝဲဒၣ် နေပြည်တော် ဘၣ် တပၢဘၣ်ဝ့ၢ်ခိၣ်ဘၣ်, အဝဲသ့ၣ်နာ်က့စ့ၢ်ကီး ထံကီၢ်တၢ်စိတၢ်ကမီၤတအိၣ်လၢစုပူၤဘၣ်. ပှၤလၢအအိၣ်ဒီးထံကီၢ်တၢ်စိတၢ်ကမီၤဟီဒ်န့ၣ် ခဲခဲန့ၣ် ဖါတံၢ်မ့ၢ်အီၤလဲၣ် အိၣ်လၢ နေပြည်တော် အဃိန့ၣ် တမံၤတမံၤပှၤတဒူၣ်ဒီး ကဘၣ်မၤသကိးဒၣ် နေပြည်တော် လီၤ. နာ်က့န့ၣ် ကဘၣ်မၤဒ်သိးကိးကဲ ကဘၣ်မၤဒ်သိးကချ့ ကဘၣ်မၤဒ်သိးရခၢၣ်န့ၣ်လီၤ. အဝဲန့ၣ်ကဘၣ်မၤဝဲ အ case န့ၣ် ကဘၣ်လဲၤတခါဃီန့ၣ်လီၤ. ရခၢၣ်န့ၣ် ရခၢၣ်လၢတၢ်လီၢ်န့ၢ်လၢကီၢ်ဆၢန့ၣ် ရခၢၣ်န့ၣ် တၢ်လၢာ်ဘူၣ်လၢာ်စ့န့ၣ် ကစၢ်ဟံးဝဲ ဘၣ်ဆၣ်နာ်က့လၢ sovereign title sovereign power န့ၣ် အိၣ်ဒံးတၢ်လၢဖါတံၢ်မ့ၢ်အီၤလဲၣ်အိၣ်လီၤ. န့ၣ်မ့ၢ်နီၤ နာ်က့မ့ၢ်တုၤလၢ NUG လဲၤဒုးဝဲဒၣ် ဖါတံၢ်မ့ၢ်အီၤလဲၣ်မ့ၢ်န့ၣ် ဒီး NUG န့ၣ် မ့ၢ်ပၢဘၣ်ဝဲ နေပြည်တော် ဝ့ၢ်တကူၣ်မၤတလ့ဘျီဒုးဝဲန့ၣ် ဖါတံၢ်မ့ၢ်အီၤလဲၣ် ပှၤအိၣ်လၢရၤမတံမ့ၢ်ဂ့ၤ ဖါတံၢ်မ့ၢ်အီၤလဲၣ်အိၣ်လၢကီၢ်ကဲမ့ၢ်ဂ့ၤ ဖါတံၢ်မ့ၢ်အီၤလဲၣ်အိၣ်လၢလီၢ်ကၤမ့ၢ်ဂ့ၤ ဖါတံၢ်မ့ၢ်အီၤလဲၣ်အိၣ်လၢကချ့ကီၢ်ဆၢဘၣ်သ့ၣ်တဖၣ်န့ၣ် ဖါတံၢ်မ့ၢ်အီၤလဲၣ် ပှၤအိၣ်လၢ အဝဲဒၣ်ရခၢၣ်ကီၢ်ဆၢသ့ၣ်တဖၣ် လၢရခၢၣ်ကီၢ်ဆၢသ့ၣ်တဖၣ်န့ၣ် အဝဲန့ၣ် အကဘၣ်ဟးထီၣ်ကွံာ်မး အဝဲန့ၣ် NUG ကဘၣ်ပၢလီၤက့ၤလၢပှၤ အဝဲန့ၣ် အကလဲၤဝဲဒၣ်န့ၣ်မ့ၢ်နီၤ အဝဲန့ၣ် မ့ၢ်ဒၣ် ဒီးဟ့ၣ်ခီဟ့ၣ်ကနီၤတဒိၣ်ဆံးမ့ၢ်နီၤ တၢ်ဘျုးတၢ်ဖှိၣ်လီၤ.